ယိၤဟၣ်အဆၢဒိၣ် 21 လၢတၢ်တဖၣ်န့ၣ်အလီၢ်ခံဒီး, ယ့ၣ်ၡူးဒုးနဲၣ်ကဒီးအသးလၢအပျဲၢ်အဘီၣ် ဖဲပီၣ်လဲၣ်တံၤဘ့ရံအနံၤလီၤ. ဒီးဒုးနဲၣ်အသးဒ်အံၤ, စီၤၡံမိၣ်ပ့းတရူး, ဒီးစီၤသိၤမါကိးဝဲလၢစီၤဒံဒူမူ, ဒီးပှၤကၤနၤဖိလၢကၤလံၤလါ, စီၤနၤသနံလး, ဒီးစီၤစ့ဘ့းဒဲးအဖိခွါတဖၣ်, ဒီးအပျဲၢ်အဘီၣ်လၢအဂၤခံဂၤသ့ၣ်တဖၣ်န့ၣ် အိၣ်ဝဲတပူၤဃီလီၤ. စီၤၡံမိၣ်ပ့းတရူးစံးဘၣ်အီၤ, ယကလဲၤမၤအီၣ်ညၣ်လီၤ. အဝဲသ့ၣ်တဖၣ်စံးဘၣ်အီၤ, ပလဲၤစ့ၢ်ကီးဒီးနၤလီၤ. ဒီးဟးထီၣ်, ဒီးလဲၤနုာ်လၢကဘီပူၤ, ဒီးလၢမုၢ်တနၤန့ၣ် တမၤန့ၢ်ဘၣ်တၢ်နီတမံၤဘၣ်. ဒီးဖဲမုၢ်ဆ့ၣ်ထီၣ်န့ၣ်, ယ့ၣ်ၡူးဆၢထၢၣ်လၢထံနံၤလီၤ. ဘၣ်ဆၣ်ဒီးအပျဲၢ်အဘီၣ်တသ့ၣ်ညါဘၣ်လၢအမ့ၢ်ယ့ၣ်ၡူးဘၣ်. မၤသးဒ်န့ၣ်ဒီး ယ့ၣ်ၡူးစံးဘၣ်အီၤ, ဖိသ့ၣ်လံၤသ့ၣ်ဧၢ, တၢ်အီၣ်အိၣ်တမံၤမံၤဧါ. ဒီးစံးဆၢအီၤ, တအိၣ်ဘၣ်. ဒီးစံးဘၣ်အီၤ, တ့ၢ်လီၤစၢ်လၢကဘီအဃၢၤစုထွဲတခီ, ဒီးသုကထံၣ်န့ၢ်တၢ်လီၤ. မၤသးဒ်န့ၣ်ဒီး အဝဲသ့ၣ်တ့ၢ်လီၤဝဲ, ဒီးဘၣ်ညၣ်ဂီၤမုၢ်ဒီးထုးစါတန့ၢ်ဘၣ်လၢညၣ်ဂီၤမုၢ်အဃိလီၤ. မၤသးဒ်န့ၣ်ဒီး အပျဲၢ်အဘီၣ်လၢယ့ၣ်ၡူးအဲၣ်အီၤတဂၤ စံးဘၣ်စီၤပ့းတရူး, မ့ၢ်ကစၢ်လီၤ. မၤသးဒ်န့ၣ်ဒီး စီၤပ့းတရူးနၢ်ဟူလၢအမ့ၢ်ကစၢ်န့ၣ်ဒီး, မ့ၢ်လၢအအိၣ်ဘ့ၣ်ဆ့ဒီး သိးထီၣ်က့ၤအဆ့ဖးဒိၣ်, ဒီးကံၢ်တူာ်ဝဲ, ဒီးစံၣ်လီၤဝဲလၢပီၣ်လဲၣ်ပူၤလီၤ. ဒီးအပျဲၢ်အဘီၣ်လၢအဂၤတဖၣ်န့ၣ် ဟဲလၢကဘီပူၤ, အဂ့ၢ်ဒ်အံၤ, တယံၤဘၣ်ဒီးခိဘၣ်. မ့ၢ်အယံၤအပျၢ်200ဃၣ်ဃၣ်, ဒီးထုးစါအိၣ်ဒီးညၣ်န့ၣ်လီၤ. မၤသးဒ်န့ၣ်ဒီး တုၤအဝဲသ့ၣ်လဲၤထီၣ်လၢခိဒီး, ထံၣ်မ့ၣ်အူကဖးဒီးညၣ်အိၣ်လၢအဖီခိၣ်, ဒီးကိၢ်လီၤ. ယ့ၣ်ၡူးစံးဘၣ်အီၤ, ဟဲစိာ်ညၣ်လၢသုမၤန့ၢ်ခဲကနံၣ်အံၤတနီၤတက့ၢ်. စီၤၡံမိၣ်ပ့းတရူးလဲၤထီၣ်, ဒီးထုးထီၣ်စါ လၢပှဲၤထီၣ်ဒီးညၣ်ဖးဒိၣ်153ဘ့ၣ်ဆူခိလီၤ. အါထဲန့ၣ်ဘၣ်ဆၣ်ဒီး စါတယာ်ဘၣ်ဝဲဘၣ်. ယ့ၣ်ၡူးစံးဘၣ်အီၤ, ဟဲအီၣ်တၢ်အီၣ်လၢဂီၤအီၣ်တက့ၢ်. ဒီးအပျဲၢ်အဘီၣ်သံကွၢ်အီၤ, လၢနမ့ၢ်မတၤမတၤန့ၣ် တဘူၣ်ဘၣ်နီတဂၤဘၣ်. အဂ့ၢ်ဒ်အံၤ, သ့ၣ်ညါလၢအမ့ၢ်ကစၢ်န့ၣ်လီၤ. မၤသးဒ်န့ၣ်ဒီး ယ့ၣ်ၡူးဟဲဃီၤ, ဒီးဟံးန့ၢ်ကိၣ်, ဒီးဟ့ၣ်အီၤ, ဒီးညၣ်ဒ်န့ၣ်အသိးလီၤ. ယ့ၣ်ၡူးဂဲၤဆၢထၢၣ်က့ၤလၢတၢ်သံဝံၤဒီး, ဒုးနဲၣ်အသးလၢအပျဲၢ်အဘီၣ်တစုအံၤ, မ့ၢ်အပှဲၤထီၣ်သၢစုတစုလီၤ. မၤသးဒ်န့ၣ်ဒီး, တုၤအအီၣ်တၢ်အီၣ်လၢဂီၤအီၣ်ဝံၤဒီး, ယ့ၣ်ၡူးစံးဘၣ်စီၤၡံမိၣ်ပ့းတရူး, စီၤယိၤနါအဖိခွါ, စီၤၡံမိၣ်ဧၢ, မ့ၢ်နအဲၣ်ယၤအါန့ၢ်အဝဲသ့ၣ်တဖၣ်န့ၣ်ဧါ. ဒီးစံးဘၣ်အီၤ, မ့ၢ်လံကစၢ်ဧၢ, နသ့ၣ်ညါလၢယအဲၣ်နၤလီၤ. ဒီးစံးဘၣ်အီၤ, လုၢ်အီၣ်လုၢ်အီယသိဖိတက့ၢ်. စံးဘၣ်ကဒီးအီၤပှဲၤထီၣ်ခံဘျီတဘျီ, စီၤယိၤနါအဖိခွါ, စီၤၡံမိၣ်ဧၢ, နအဲၣ်ယၤဧါ. ဒီးစံးဘၣ်အီၤ, မ့ၢ်လံကစၢ်ဧၢ, နသ့ၣ်ညါလၢယအဲၣ်နၤလီၤ. ဒီးစံးဘၣ်အီၤ, အံးက့ၤကွၢ်က့ၤယသိတက့ၢ်. စံးဘၣ်အီၤသၢဘျီတဘျီ, စီၤယိၤနါအဖိခွါ, စီၤၡံမိၣ်ဧၢ, နအဲၣ်ယၤဧါ. ဒီးစီၤပ့းတရူးအသးတမုာ်ဘၣ်လၢအစံးဘၣ်အီၤ, နအဲၣ်ယၤဧါ, ပှဲၤထီၣ်သၢဘျီ, ဒီးစံးဘၣ်အီၤ, ကစၢ်ဧၢ, နသ့ၣ်ညါတၢ်လၢာ်, နသ့ၣ်ညါလၢယအဲၣ်နၤလီၤ. ယ့ၣ်ၡူးစံးဘၣ်အီၤ, လုၢ်အီၣ်လုၢ်အီယသိတက့ၢ်. ယစံးဘၣ်နၤတီတီလိၤလိၤ, ဖဲနသးစၢ်ဒံဒီး နက့ၤဒုးထီၣ်နသး, ဒီးဖဲဒၣ်နသးန့ၣ် နဟးလီၤ. မ့မ့ၢ်တုၤနသးပှၢ်ဒီး, နကယူၤထီၣ်နစုဒီး ပှၤဂၤကက့ၤတုၤနၤ, ဒီးကဟဲစိာ်နၤဖဲတၢ်တမိၣ်လဲၤဘၣ်နသးအလီၢ်န့ၣ်လီၤ. ဒီးစံးတၢ်န့ၣ် မ့ၢ်အဒုးနဲၣ်လၢအဝဲဒၣ်ကမၤလၤမၤကပီၤယွၤ လၢအသံဒ်အံၤဒ်နုၤအဂ့ၢ်လီၤ. ဒီးစံးတၢ်န့ၣ်ဒီးစံးဘၣ်အီၤ, ပိာ်ယခံတက့ၢ်. ဒီးစီၤပ့းတရူးဃၣ်ဃီၤအသး, ဒီးထံၣ်အပျဲၢ်အဘီၣ်လၢယ့ၣ်ၡူးအဲၣ်အီၤတဂၤ ပိာ်ဝဲအခံလီၤ. ဒီးအဝဲဒၣ်မ့ၢ်ပှၤလၢအသန့ၤအသးလၢအသးနါပှၢ်အလိၤ, လၢတၢ်အီၣ်တၢ်အီအပူၤ, ဒီးစံးဘၣ်အီၤ, ကစၢ်ဧၢ, မ့ၢ်မတၤကဟ့ၣ်လီၤကွံာ်နၤတဂၤလဲၣ်န့ၣ်လီၤ. စီၤပ့းတရူးထံၣ်အဝဲတဂၤဒီး စံးဘၣ်ယ့ၣ်ၡူး, ကစၢ်ဧၢ, ဒီးအဝဲတဂၤအံၤ တၢ်ကမၤအသးလၢအီၤဒ်လဲၣ်. ယ့ၣ်ၡူးစံးဘၣ်အီၤ, အဝဲတဂၤအံၤ, ယသးမ့ၢ်အိၣ်လၢအကအိၣ်တုၤယဟဲက့ၤဒီး, မ့ၢ်အဘၣ်ဃးဒီးနၤဒ်လဲၣ်. နဲနၤအံၤ, ပိာ်ယခံတက့ၢ်. မၤသးဒ်န့ၣ်ဒီး, တၢ်ဟူထီသါလီၤလၢဒီပုၢ်ဝဲၢ်အကျါ, လၢအပျဲၢ်အဘီၣ်တဂၤန့ၣ် တသံဘၣ်ဝဲဘၣ်. ဘၣ်ဆၣ်ဒီး, လၢအတသံဘၣ်န့ၣ် ယ့ၣ်ၡူးတစံးဘၣ်. မ့ၢ်အစံးဝဲ, အဝဲတဂၤအံၤ ယသးမ့ၢ်အိၣ်လၢအကအိၣ်တုၤယဟဲက့ၤဒီး, မ့ၢ်အဘၣ်ဃးဒီးနၤဒ်လဲၣ်. အဝဲတဂၤအံၤ မ့ၢ်အပျဲၢ်အဘီၣ် လၢအအုၣ်အသးလၢတၢ်န့ၣ်တဖၣ်, ဒီးကွဲးတၢ်တဖၣ်အံၤလီၤ. ဒီးပသ့ၣ်ညါလၢအတၢ်အုၣ်အသးန့ၣ် မ့ၢ်အမ့ၢ်အတီလီၤ. ဒီးတၢ်အဂုၤအဂၤလၢယ့ၣ်ၡူးမၤဝဲန့ၣ် အိၣ်စ့ၢ်ကီးအါမံၤလီၤ. ဒီးကယဲၢ်တၢ်တဖၣ်န့ၣ် မ့ၢ်ဘၣ်ကွဲးအသးကိးမံၤဒဲးဒီး, ယဆိကမိၣ်လၢလံာ်လၢအကဘၣ်ကွဲးအသးန့ၣ် ဟီၣ်ခိၣ်တတြီၢ်ဘၣ်ဝဲဘၣ်.